ကဲ ဒီပုၢ်ဒီဝဲၢ်သ့ၣ် တနၤညါအံၤ အီၣ်မ့ၤအီထံနီၤ, တၢ်လၢယအဲၣ်ဒိးဒုးကွၢ်တမူတကိးသ့ၣ်တဖၣ် တၢ်သူတခွးအံၤနၤ, တၢ်သူတခွးအံၤ တမ့ၢ်လၢ ယလဲၤပှ့ၤအီၣ်လၢမဲဆီးအပူၤ လၢကီၢ်ပယီၤအဆၣ်အံၤတမ့ၢ်ဘၣ် ပှၤတဂၤဧၢ, ကသူတကပၢၤအံၤန့ၣ် ယမ့ၢ်တဲသုမ့ၢ်သုကနၣ် ယၤက့ၤသ့ၣ်ညါဘၣ်, ဖီဝဲဒၣ်ဒုးနကွၢ်လီၤဂာ်ကီၢ်ပယီၤကနၤ နီၤ, ပှၤလၢအဖီတၢ်န့ၣ် အတကဲပယီၤဘၣ်, အတကဲပှၤကညီယ့ၢ်ဘၣ်, အကဲယိၤပှၤတဂၤ, နီၤ ပှၤဖီကသူတကပၢၤအံၤ အကဲယိၤ ယတဲနၤ, မ့ၢ်ယိၤတဂၤလၢအဖီအီၣ်ပှၤကညီကသူလီၤဂာ်, ပှၤကညီဖီဝဲတပှၢ်ကတၢၢ်, ပှၤယဖးနၤဘၣ်ညါပှၤတဂၤအံၤ နီၤ အဝဲအံၤ ခုၣ်ထံဘိ နီၤ ပကိးမံၤလၢဘီ, အဝဲမၤတၢ်လၢ အဘီတီလၢမဲၢ်တီၢ် နီၤ အဝဲသ့ၣ်ညါလိာ်သးလၢယၤ တဘျုးနံၣ်လံ လၢတၢ်ဖံးစၢၤမၤစၢၤအပူၤ, တနံၤညါဒ်လဲၣ် ဟ့ၣ်တၢ်မၤစၢၤလၢမဲၢ်တရံးဒီး အဝဲ တဲဝဲသးဖီကသူဆီညါ တဲဝဲဒၣ်, ဖီကသူဆီညါဘျီန့ၣ်ဒီး ယလဲၤဝဲဒၣ်လၢအအိၣ်န့ၣ် ဘျၢၣ်န့ၢ်ယၤဒီး ဒီးယကွၢ်လီၤဒီး ပှၤတဂၤဖီကသူဂၤဒီး တၢ်တမ့ၢ်ယိၤဖီဝဲဘၣ် တၢ်အံၤပှၤကညီဖီဝဲ လီၤဂာ်ဝဲ ပှၤကညီဖီဝဲလၢကၠီန့ၣ်, တၢ်ဃိသတးယတဲန့ၣ်, သုမ့ၢ်ကွၢ်ကသူတခွးအံၤနီၤ သုမ့ၢ်တပာ်သူၣ်ပာ်သးဘၣ် သုကဆိကမိၣ်လၢပှၤကညီဖီဝဲ ပယီၤဖီဝဲလီၤ. တမ့ၢ်ဘၣ် ယိၤဖီဝဲငါငါကလါလီၤ. နီၤ ခီခီ ယကနၢပၠးကွၢ်တထံၣ်, ခီထံၣ်ဖိ ယကနၢပၠးကွၢ်တထံၣ်, အကသူတကပၢၤ နၢ ဒ်သိးဒီး အဝဲလဲၤပှ့ၤအီၣ်လၢမဲၢ်ဆီးပူၤန့ၣ်လီၤ. နီၤ ပှၤတဂၤပှၤဖီတၢ်ဖးသ့တဲနၤ, ခီနီၤ ယကအီၣ်ပၠးကွၢ်ဒီး ယကၠီ camera ဒီးယစုတပာ်ယါမ့ၢ်ဘၣ်ကျၢၤသးလံနၤ, ခီနီၤ ယကဘျၢၣ်လီၤလၢယလီခီပူၤထံၣ် ခီထံၣ်ဖိ ယကလဲၤကဒါ camera OK, ယကဘျၢၣ်လီၤလၢယလီခီပူၤတခီအံၤ, ကွၢ်ကွၢ်အံၤ, အဝဲအံၤဒုး ယကတဲပၠးသု, သုတနာ်အီၣ်ယၤဘၣ်, သုကဆိကမိၣ်လၢ အဝဲဒၣ် ပယီၤဖီဝဲဒၣ်လီၤအံၤကဲ, ယကအီၣ်ပၠးကွၢ်တမီ ကဲ တမံၤဃီက့ကလးလီၤ. ဘီနၢ နကဲယိၤတဂၤလၢအဖီ ပှၤကညီကသူ ဖးလီၤဂာ်ပှၤကညီကသူညါဘီ, ယကတဲလၢပှၤကညီကျိာ်လီၤ. တၢ်ပှၤလၢအကွၢ်ယၤ အါတက့ၢ်မ့ၢ်လၢ ပှၤကညီလီၤ. အဃိသတးဒီးန့ၣ် နဖီကသူဝံၣ်က့ၤဘၣ် ဘီယတဲနၤ เป็นคนไทยที่แกงกะเหรี่ยง ได้เหมือนกะเหรี่ยงมาก แล้วก็อร่อย ไม่ผิดไม่เพี้ยนไปจากต้นตำรับเลย สุดยอด บอล อร่อยมาก โอเค แค่นี้แหละ สุดยอด เอาวิ เนาะ เทปะเจอ